တဂီၤအံၤ ယအဲၣ်ဒိးတဲတၢ်တခါဒ်အံၤလီၤ. ပကညီဖိလၢဟီၣ်ခိၣ်ချၢ ပဆိကမိၣ်လၢ ပဆိကမိၣ်လၢပကဘၣ်ဆၢထၢၣ်သကိး ဒုးသကိးတၢ်ဃူဃူဖိးဖိးလံ အဆၢကတီၢ်ဘၣ်လံ. ဘၣ်မနုၤလဲၣ် ဖဲထံဂုၤကီၢ်ဂၤဆီၣ်သနံးဝဲဒၣ်သုးမီၤစိရိၤဆၢကတီၢ်န့ၣ် ပဝဲပဒိးန့ၢ်ဘၣ်ဝဲဒၣ်တၢ်ကလုၢ်လၢအမ့ၢ်တဲ ပကီၢ်ခိၣ်ဘၣ်အူကၠံတဲဝဲဒၣ် ပကန့ၢ်ကထံန့ၢ်ကီၢ်န့ၣ်လီၤ. အဃိန့ၣ် ပသ့ၣ်ညါဘၣ်က့ၤကီၢ်အံၤ မူအီၣ်တၢ်လၢ ရွှေဘို ရွှေဘို ဈေးဒါန့ၣ် ဒီတဘ့ၣ်န့ၣ် ကဲထီၣ်က့ၤဖးဆါလီၤ. အံၤကဲထီၣ်က့ၤဖးဆါ ဒီးပက့ၤကွၢ်လၢကချ့ၣ် ချင်း ထံဖိကီၢ်ဖိသ့ၣ်တဖၣ်န့ၣ် ပယီၤလူၤမၤသံအီၤ တူၢ်တန့ၢ်ဘၣ်ဘျီန့ၣ် ဒီဒူဖိသဝီဖိသ့ၣ်တဖၣ်န့ၣ် ဒၢတဖျၢၣ်ပှ့ၤပဲပျိတခိၣ် ဒၢတဖျၢၣ်ပှ့ၤပဲပျိတခိၣ်ဒီး ထီဒုၣ်ဒါက့ၤသုးမီၤစိရိၤလၢပဲပျိလီၤ. အဃိန့ၣ် ပပှၤကညီဖိလၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်စ့ၢ်ကီး ပဆၢမုၢ်လၢ်ဆူမဲာ်ညါ ပဟံၣ်ဖိဃီဖိနီၤ ဒူၣ်ဖိထၢဖိသ့ၣ်တဖၣ် တဒူၣ်န့ၣ်ကျိ အစှၤကတၢၢ်ပဲပျိကဘၣ်အိၣ်တခိၣ်လီၤ. အစှၤကတၢၢ်ပဲပျိကဘၣ်အိၣ်တခိၣ်လီၤ. အဃိန့ၣ် ပတံၤသကိးလၢကီၢ်ချၢသ့ၣ်တဖၣ် ပကဆိကမိၣ်တၢ်သ့ၣ်တဖၣ်အံၤ ဘၣ်မနုၤမ့ၢ်တၢ်ဒီသဒၢလိာ်သး ဖးဒိၣ်ညါ နကွၢ်လၢကချ့ၣ် ကယါ ချင်း ကျဲထံဧါ အဝဲသ့ၣ်ကၠီၣ်ပဲပျိ ခးပဲပျိ ခီၣ်ထံးထီဒါလၢတၢ်အဲၣ်တၢ်ကွံတၢ်မုာ်တၢ်ခုၣ် ဘၣ်ဆၣ်ဒီးပှၤခးသံအီၤလၢကါကျဲခိၣ်ဖူၣ်ဖူၣ်အဃိန့ၣ် ခဲအံၤဆၢထၢၣ်ထီဒါ ဒီးကိးဖျၢၣ်ဒဲးကၠီၣ်ပဲပျိ ဒီးပိာ်ခွါကိးဂၤဒဲးကၠီၣ်ဒီးပဲပျိဒီး ဝံၤဒီးတဘျီအံၤဒီး ဆဲးထူထီဒုၣ်ဒါက့ၤသုးမီၤစိရိၤလီၤ. အဃိန့ၣ် သုးမီၤစိရိၤခဲအံၤဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲလၢပဲပျိအံၤအီၤန့ၣ် အဃိန့ၣ် ပပှၤကလုာ်ကညီဖိလၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၣ် မ့ၢ်သ့န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ပှ့ၤပဲပျိဘၣ်လံနီၤ. ပပှ့ၤပဲပျိဘၣ်လံ. တလိၣ်လၢပဘၣ်စံၣ်တမှံစံၣ်တပျီစံၣ်ကၠီကျီလၢၤဘၣ်. အခီပညီန့ၣ် ဖိလံၤသ့ၣ်တဖၣ်သုးကစီၣ်အီၤ ပိာ်ခွါသ့ၣ်တဖၣ်န့ၣ် ထံၣ်လၢဒီကျီလၢဒီ ထံၣ်လၢဃဲၤကျီလၢဃဲၤဒီး ပဘၣ်မၤဆၢကတီၢ်ဘၣ်လံနီၤ. အဃိန့ၣ် ပထံၣ်အီၤလၢပဲပျိအံၤ အဝဲသ့ၣ်န့ၣ် အဝဲသ့ၣ်န့ၣ်တူၢ်ဝဲလံ. ဒီးခဲအံၤတခါန့ၣ် သုကထံၣ်ဘၣ်တၢ်တခါအံၤန့ၣ် ဖဲလါမ့ၤ 12 သီန့ၣ် အဝဲသုးမီၤစိရိၤ သုးမီၤစိရိၤမ့ၢ်အီၤလဲၣ်အသုးတဖုန့ၣ် အဝဲဟဲထံၣ်လီၤက့ၤအသးဒီး AA အသုးမုၢ်, ဘၣ်မနုၤလဲၣ်န့ၣ် AA သုးမုၢ်သဲအီၤန့ၣ် သံထီၣ်ပူၤအဃိန့ၣ် အအံၤတဖုန့ၣ် ပသ့ၣ်ညါလၢအဟ့ၣ်လီၤက့ၤအသးလၢ AA အသုးမုၢ်အစုပူၤ လၢခီပညီတခးလီၤလၢအသးလၢၤဘၣ်, ဒီး ဟဲနုာ်လီၤလၢ CDM ပတဲလၢ CDM လၢ ထီဒါက့ၤသုးမီၤစိရိၤအဃိန့ၣ် မ့ၢ်တၢ်သးမုာ်တခါစ့ၢ်ကီး သုးမီၤစိရိၤတဖုအံၤ အပှၤဟဲဃ့ၢ်တမှံဃ့ၢ်တပျီလၢရခၢၣ်ကီၢ်ဒီး ဟဲဟ့ၣ်လီၤကွံာ်အတၢ်စုကဝဲၤလၢ AA အသုးမုၢ်စုဖဲလါမ့ၤ 12 သီနံၤန့ၣ် တၢ်ကစီၣ်လီၤဒီဒူၣ်လီၤ. အဃိန့ၣ် ပမ့ၢ်ဒူဒီးပဒါသုးလီၤ. ဒ်န့ၣ်အသိးပပှၤကလုာ်ပှၤကညီဖိ ပသုးမုၢ် KNLA KNDO သ့ၣ်တဖၣ် ဒီးသုးမုၢ်သံၣ်ဘိလၢအကလုာ်ကလုာ်ဒူသဝီ သဝီဖိသ့ၣ်တဖၣ်ခဲလၢာ် ပမ့ၢ်ပာ်ဖှိၣ်လီၤပသး လၢတၢ်သးတဖျၢၣ်ဃီန့ၣ် ဒုၣ်ဒါန့ၣ် အကဘၣ်ဟဲတီၤလီၤကဒုကလိာ်ဒီးဘါထီၣ်ပှၤဒ်န့ၣ် ပသမၢအလီၢ်တအိၣ်ဘၣ်. အဃိန့ၣ် ပကညီဖိလၢကီၢ်ချၢဃုလံ, ပကညီဖိလၢကီၢ်ချၢန့ၣ်ဃုလံ, လိၣ်ဒၣ်ပကညီဖိလၢကီၢ်ပူၤ, ပကညီဖိလၢကီၢ်ပူၤန့ၣ်ဃုလံ, လိၣ်ဒၣ်ခိၣ်နၢ်လၢအတီကရိၣ်မဲဝဲလၢအစံးဝဲ သးအဲၣ်ပှၤကလုာ် သးအဲၣ်ပှၤကလုာ်တဖၣ်န့ၣ် ကဘၣ်ဃူဘၣ်ဖိးဆၢကတီၢ်ဘၣ်လံ. ဘၣ်မနုၤလဲၣ် ပခိၣ်ပနၢ်ခဲအံၤန့ၣ် အဓိကလၢသုတမၤဃူမၤဖိးသးဒီးဒုၣ်ဒါပယီၤသုးမီၤစိရိၤန့ၣ် မၤဃူမၤဖိးသးလၢပကစၢ်ကဒဲကဒဲတခီ, ပကဒဲကဒဲမ့ၢ်လီၤ အခဲအံၤပတဲဒိ DKBA, PC, BGF, KNU, KNLA မ့ၢ်ပာ်ဖှိၣ်က့ၤအသးန့ၣ် ပကညီသုးမုၢ်ဒိၣ်န့ၣ် အတဘၣ်ဃးဒီးဝးဘၣ်. ခဲအံၤန့ၣ် ပှၤပာ်လုၢ်ပာ်ပှ့ၤဝး, ဝးန့ၣ်အဂံၢ်ဆူၣ်, ဝးန့ၣ်အသုးနီၣ်ဂံၢ်အါ, ဝးန့ၣ် ကိုယ်ပိုင်အုပ်ချုပ်ခွင့်အို့, ဝဲန့ၣ် ကိုယ်ပိုင်အုပ်ချုပ်ခွင့်အို့ အီၣ်တီၢ်မ့ၢ်တ့ၢ်လီၤ. ခီဖျိသးလၢပခိၣ်ပနၢ်ကျါ တက့ၤပာ်ဃူပာ်ဖိးသးဒီး တက့ၤအိၣ်တပူၤဃီဘၣ်အဃိန့ၣ်န့ၣ် ပအိၣ်တက့ၤတခီအဃိန့ၣ် ပမၤနၢၤတၢ်တသ့ဘၣ်. အဃိန့ၣ် ပှၤသးပှၢ်တဲတပိာ်တလိာ်ဒဲဒုန့ၣ်တဘၣ်အိၣ်ဘၣ်. တၢ်ဝဲန့ၣ်လီၤ. ပမ့ၢ်က့ၤကွၢ်ကဒါက့ၤ သုံးသပ်အီၤ ပှၤကလုာ် ကညီဖိလၢထံချၢကီၢ်ချၢသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အဲၣ်ကရၢမိၢ်ပှၢ် အဲၣ် KNLA KNDO တပှၢ်တၢၢ်လီၤ. ဆီၣ်ထွဲတပှၢ်တၢၢ်လီၤ. တၢ်လၢအလိၣ်မၤစၢၤလီၤ. ထံဖိကီၢ်ဖိစံးမၤစၢၤလီၤ. အဃိန့ၣ် ပသ့ၣ်ညါပကညီဖိလၢကီၢ်ချၢန့ၣ် လၢတၢ်သးတဖျၢၣ်ဃီန့ၣ် ဃူလိာ်ဃူလီၤပလိာ်လံ. လိၣ်ဒၣ်ခိၣ်နၢ်လၢ အမၤတံာ်တာ်တၢ်ပၢၢ်ဆၢ, တၢ်ပၢၢ်ဆၢခဲအံၤန့ၣ်ကဘၣ်ဝံၤလံ. ဘၣ်မနုၤကဘၣ်ဝံၤလဲၣ်, သုးမီၤစိရိၤလၢဝ့ၢ်န့ၣ် ပှၤခးသံအီၤ ပှၤထီဒါအီၤလၢဟီၣ်ခိၣ်ချၢ ပှၤပ့ၤမုၢ်ကျိၤဝဲၤကွာ်, ဝဲပအိၣ်လၢကညီကီၢ်န့ၣ် ပကြၢးဟံးန့ၢ်တၢ်ခွဲးတၢ်ယာ်ဝဲဒီး ပကြၢးနုာ်လီၤတပျ့ၤဝံၤအီၤ ကၠီဖ့လ့လီၤ. အအိၣ်လၢကညီကီၢ်စဲၣ်န့ၣ် လၢဆၢကတီၢ်ခဲအံၤန့ၣ် ကဘၣ်မီဟးထီၣ်လီၤ. အမ့ၢ်တဟးထီၣ်ဘၣ်န့ၣ် မုၢ်တနံၤထံဖိကီၢ်ဖိလၢ အတၢ်ထီဒါအီၤသ့ၣ်တဖၣ် မ့ၢ်က့ၤအိၣ်ဃူအိၣ်ဖိး မ့ၢ်မုာ်မ့ၢ်ခုၣ်န့ၣ် ပယီၤန့ၣ်မ့ၢ်ကလဲၤမၤအီၤတမ့ၢ်တၢ်ညီလၢၤဘၣ်. နကလဲၤနုာ်လီၤဝ့ၢ်တကူၣ်မၤတလ့တညီဘၣ်. ခဲအံၤန့ၣ် တလိၣ်လဲၤနုာ်လီၤဝ့ၢ်တကူၣ်မၤတလ့ဘၣ်. ထံလီၤပှၤထီဒါအကျါန့ၣ် အိၣ်လီၤနဟ့ၣ်လီၤပဲပျိၤအမ့ၢ်န့ၣ်လီၤ တၢ် ပတဲလဲၣ် ဘုခ့ချံလူၤခ့ချံန့ၣ် အဝံၤထီၣ်ဖဲလီၤ. အဃိန့ၣ် ယဆၢမုၢ်လၢ်လၢယခိၣ်ယနၢ်န့ၣ် ကဘၣ်နၢ်ပၢၢ် ပ ဆိကမိၣ်လၢပခိၣ်ပနၢ်မ့ၢ်နၢ်ပၢၢ်တၢ်ဂ့ၢ်ဝဲအံၤတခါဒီး မ့ၢ်က့ၤပာ်ဃူပာ်ဖိးလိာ်အသး DKBA PC ဒီး KNU မ့ၢ်က့ၤဃူဖိးဒီး ပဆိကမိၣ်လၢ ပကညီသုးမုၢ်ဒီးထံဖိကီၢ်ဖိဒီးလါဖးအီၤနကွၢ်ဖးဂ့ၤညါ, ဒီးတၢ်ပာ်ဖှိၣ်န့ၣ် ပအဲၣ်ဒိးတဲလၢခီပညီ DKBA အိၣ်လၢတၢ်ပၢဟီ BGF BGF အိၣ်တၢ်ပၢ PC PC အိၣ်တၢ်ပၢ KNU က့ၤ ဘၣ်ဆၣ်န့ၣ်က့န့ၣ် ကအိၣ်လၢကညီနီၣ်တယၢ်တဘ့ၣ်ဃီဖီလာ်န့ၣ် အမ့ၢ်တၢ်ရ့ဒိၣ်မ့ၢ်နီၤ, မ့ၢ်တၢ်ရ့ဒိၣ်. အဃိယအဲၣ်ဒိးတဲလၢ ယခိၣ်နၢ်မ့ၢ်က့ၤမၤဃူမၤဖိးသးလၢဆိလၢချ့ဒီး ပကညီသုးမုၢ်ဒိၣ်နကွၢ်တဘူးဘၣ် လါဖးဝဲန့ၣ် လါဖး ပြူဖး, ဒီးပပှၤကညီဖိလၢကီၢ်ချၢ ဟီၣ်ခိၣ်ဒီဘ့ၣ်ကသးခုညါ ခဲအံၤန့ၣ် ပပှၤကညီဖိလၢ ထံလီၢ်ကီၢ်ပူၤမ့ၢ်အီၣ်ဘၣ်မ့ၢ်ဒီးမဲာ်ထံမဲာ်နိန့ၣ် ပကညီဖိလၢကီၢ်ချၢသ့ၣ်တဖၣ်န့ၣ် မဲာ်ထံမဲာ်နိလီၤကလီ သးဘၣ်ဒိကလီၤ. တုၤဒၣ်လဲာ်ဟ့ၣ်ထီၣ်တၢ်မၤဘူၣ်မၤတီၣ်တနီၤ ကိးယၤဒီး phone န့ၣ် ဟီၣ်သံဟီၣ်ယၢၤ, အသးဘၣ်ဒိဖးဒိၣ်ညါ, ပဆိကမိၣ်ဒီးပသးတမုာ်ယံၤကီးဘၣ်. ဒ်န့ၣ်အသိး ပခိၣ်ပနၢ်လၢထံလီၢ်ကီၢ်ပူၤန့ၣ် တဘျီတခီၣ်န့ၣ် ကတူၢ်ဘၣ်တၢ် တူၢ်ဘၣ်ကိးနးနးကျဲလဲၣ်အိၣ် ဘၣ်ဆၣ်ဒီးပဆၢမုၢ်လၢ်လၢ သုကဆၢထၢၣ်ဃူဃူဖိးဖိးဒီး တဲသကိးက့ၤတၢ်အဲၣ်တၢ်ကွံ ပာ်ဖှိၣ်မၤသကိးက့ၤတၢ်တခီ ယဲယတအဲၣ်ဒိးဟ့ၣ်ဂံၢ်ဘါလၢမၤသကိးဒီးပယီၤဘၣ်. ယဲယအဲၣ်ဒိးဟ့ၣ်ဂံၢ်ဘါလၢပပှၤလၢအလီၤဖးကျါန့ၣ် မၤဃူမၤဖိးက့ၤသးတခီဘၣ်လံ. ပဆၢထံၣ်ဘၣ်ပသုးမုၢ်ဒိၣ်လါရူၤလၢ်, ပဆၢမုၢ်လၢ် ပထံဖိကီၢ်ဖိအီၣ်ဘၣ်မ့ၢ်ဒီးတၢ်ဒ်တၢ်အံၤလံ. နကွၢ်က့ၤပပှၤကလုာ်ကညီဖိသ့ၣ်တဖၣ်ဘၣ်တူၢ်တၢ်ဒ်အနံၣ်အံၤ လါထၢန့ၣ် ပကွၢ်ပတူၢ်တန့ၢ်ခီၣ်တကဲလၢၤဘၣ်. ဟဲလၢယိၤကီၢ်ယိၤနီၣ်က့ၤ က့ၤလၢပှၤဒုၣ်ဒါပယီၤမၤသံ ပသးဘၣ်ဖှီၣ်တကဲလၢၤဘၣ်. အဃိန့ၣ် ဃ့ကညးဘၣ်ခိၣ်နၢ်လၢ အလီၤမ့ၢ်ပြံပြါဒီးအိၣ်ဃူအိၣ်ဖိးက့ၤလၢအချ့တက့ၢ်. သုမ့ၢ်သးကညီၤသုထံဖိကီၢ်ဖိဝံသးစူၤလီၤ. အဝဲန့ၣ်မ့ၢ်တၢ်ဃ့ဝံသးစူၤသပှၢ်ပှၢ်ပခိၣ်ပနၢ်လၢ အမၤတၢ်လၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်လီၤနီၤ. ဃ့ကညးလၢသုကအိၣ်ဃူအိၣ်ဖိးလၢအချ့ အဲၣ်ဒိးနၢ်ဟူလၢ BGF, PC, DKBA, KNU မၤတၢ်ထံၣ်လိာ်အိၣ်သကိး လၢကအိၣ်ဃူအိၣ်ဖိးက့ၤလံ လၢနံၣ်ဝဲန့ၣ်လါဝဲန့ၣ်. အဃိပဆၢမုၢ်လၢ်လၢတၢ်ကီတၢ်ခဲခဲအံၤ ကအိၣ်ဒီးတုၤဖဲ 2021 လီၤ. 2022 န့ၣ် ပအဲၣ်ဒိးထံၣ်က့ၤပပှၤကလုာ်အိၣ်ဘၣ်ဒီးတၢ်မုာ်တၢ်ခုၣ် တၢ်အဲၣ်တၢ်ကွံ ကညီကီၢ်စဲၣ် ကညီပၢ ကညီကီၢ်စဲၣ်အိၣ်ထဲ ပပှၤကညီဖိန့ၣ် မုာ်ထဲလဲၣ် ပျီထဲလဲၣ် ပလဲၤအိၣ်ကီလီၤသး ထီၣ်ဟံၣ်တဖျၢၣ်လီၤတဖျၢၣ်. မ့မ့ၢ်ကဲဒ်ပဆိကမိၣ်ကဒါလၢဖိမုၣ်ဖိခွါလံၤဖိဖှီၣ်ဖိကျါအဂီၢ်မးတဘူၣ်လၢၤဘၣ် တအိၣ်ဘၣ်ကၠိအိၣ်ဘၣ်ကီၢ် တၢ်မၤနၢၤမၤဃၣ်ဝဲလီၤ. ဃ့ဝံသးစူၤလီၤ အိၣ်ဃူအိၣ်ဖိးက့ၤဘၣ်လံ. တၢ်ဘျုး.